ပိာ်ခွါဒိၣ်မူဧၢ, နတၢ်အိၣ်မူမ့ၢ်ကပယီၤကဲဆံးယံာ်လဲၣ်, နတၢ်လၢ်န့ၣ် မိၢ်ဆိကမိၣ်လၢနကမၤမုာ်မိၢ်မိၢ်သးလီၤမး, လၢတနံၣ်အတီၢ်ပူၤအံၤ, နမ့ၢ်အိၣ်ဂ့ၤလိာ်သးနီတဘျီဒီးမိၢ်သးမုာ် မိၢ်, မိၢ်, ယဂုာ်ကျဲးစၢးအိၣ်မူလၢအဂ့ၤကတၢၢ်န့ၣ် အတဂ့ၤဒီး, နတထံၣ်ဒီး, နတၢ်တၢ်ကိးနံၤဒဲးမိၢ်တဲ, မိၢ်သးလီၤဘှံးလၢနဃိအံၤတဲက့ၤမးတသ့. ယမိၢ်လၢခီၣ်တဲခါဒံး တၢ်မူဝဲမ့ၢ်တဂ့ၤဘၣ်ဒီး, လၢယအိၣ်ဖျဲၣ်လီၤအဆၢကတီၢ်ဒီး နတမၤသံဝဲဧါ, နတဘ့ၣ်လီၤတဲာ်ဝဲဧါ, နတဟ့ၣ်လီၤဝဲယၤလၢပှၤဂၤဘၣ်လီၤ. ခီဖျိလၢနတဲ တၢ်သၣ်ဆိ သးအိၣ်လၢဟ့ၣ်လီၤပှၤညီ မိၢ်သးတအိၣ်ဘၣ်မး, မိၢ်သးအိၣ်လၢမိၢ်အဲၣ်နၤမိၢ်ကွၢ်နၤ, ခီဖျိလၢနသးနံၣ်ဒီး 30 ဘျဲၣ်လံဒီး နကမၤမုာ်မိၢ်သးနကဲမိၢ်ဒုးအိၣ်နီတဘျီလၢယၤဖိခွါ. ဂ့ၤလံ, မ့ၢ်ထံၣ်လၢယတၢ်မူမ့ၢ်တဂ့ၤဘၣ်, ယကစၢ်လၢယကဟးဘၣ်ယကလဲၤဝဲလၢကစၢ်ကျိာ်လီၤ, ယတမၤဘိးနၤလၢၤဘၣ်, အိၣ်ဝဲနၤတမုာ်ဘၣ်, မ့ၢ်အိၣ်ဝဲနၤန့ၣ် တဲအါတၢ်မးမးလီၤ, တၢ်တဲအါသံ. ကယဲၢ်မိၢ်မိၢ်အတၢ်မုၢ်လၢ်တိာ်ပာ်, ကယဲၢ်မိၢ်မိၢ်အတၢ်ဟံးဆူၣ်နဲၣ်ကျဲယၤ, ယတၢ်သးအိၣ်ဟံးန့ၢ်တိၢ်န့ၣ် တလူၤပိာ်ထွဲမၤလၢပှဲၤန့ၣ်တက့ၢ်. အဃိတၢ်အိၣ်ထီၣ်သါလီၤဘၣ်ဃးဒီးယတၢ်ကစီၣ်ဖဲအံၤဖဲန့ၣ်, မုၢ်နၤယိာ်ဖးဖီမုၢ်လံ, ဟ့ၣ်မိၢ်မိၢ်မံက့ၤတန့ၢ်. ကယဲၢ်မိၢ်မိၢ်အတၢ်သိၣ်တၢ်သီယၤ, ကယဲၢ်မိၢ်မိၢ်အတၢ်အဲၣ်တၢ်သးအိၣ်ယၤ, ယတၢ်သးအိၣ်ပာ်လုၢ်ပာ်ပှ့ၤ တသ့ၣ်ညါနၤဖၢပှၤခဲလၢာ်တက့ၢ်. အဃိလၢဖိခဲလၢာ်အကျါ ဘၣ်မနုၤဖိဒံယၤတဂၤ မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိး ထီဘိဟဲမိၢ်မိၢ်သးဘၣ်ဒိ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိးဒီး တၢ်အိၣ်မူအလုၢ်အပှ့ၤတအိၣ် အိၣ်နီ မိၢ်မိၢ်ဖိခွါဒီးမိၢ်မိၢ် တၢ်အိၣ်မူဝဲအံၤ ပသးဘၣ်ဒီးမၤဘၣ်သိၣ်န့ၣ်, ဟဲတဲလၢ ဟံၣ်အိၣ်တနီတမံၤဒီး မံလၢကျဲပူၤ, လၢကစၢ်ဂီၢ်ဒီး လီၤအဲၣ်မး, မ့မ့ၢ်လၢယဂီၢ်န့ၣ် လီၤထူတံၢ်ဝဲဒၣ်ပှၤပှၤ ထူလၢ ဖိဒီး တကဆၣ်န့ၣ် အမံၤန့ၣ်အနီၢ်အလီၢ်ဒံး, မၤတၢ်တဂၤအံၤဒ် ဟံၣ်ဃီအိၣ်တနီတမံၤလၢဟံၣ်ဃီဟးမံလူၢ်ကျဲပူၤ, မံလၢဘီန့ၣ်ပူၤအံၤနၤ, တၢ်အိၣ်မူယဲၢ်တၢ်လီၤပာ်ကဲ ကၠီဒိၣ်, ဂဲၤဆၢထၢၣ်ဒီး, တၢ်ယကွၢ်လံအနၤအီၣ်ခူသူၣ်သ့တဂၤန့ၣ်, တမ့ၢ်နဟံၣ်နဃီ ဂဲၤဆၢထၢၣ်, ယတမ့ၢ်ဟံၣ်အီၤ, အမ့ၢ်ဘၣ်မ့ၢ်ဘၣ်, ဂဲၤဆၢထၢၣ်, မ့ၢ်နီၢ်ဝဲကဘီလၢဒီး, ပဘၣ်ဟီၣ်ခိၣ်ခိၣ်ဒီးနဒၣ်, ဂဲၤဆၢထၢၣ်, နဒၣ်မၤယါဘီပ့ၢ်ဝဲလၢ မၤဘှဲဘှဲဒီး, ဝဲမုၢ်ဂၤ, ယထံၣ်ယကၠီဒိၣ်လဲၣ်အမံနီၤလၢကျဲပူၤန့ၣ်, ဝဲ, ပာ်လီၤလၢနၤဖဲလီၤ ယတချုးဘၣ်, ဘၣ်လဲၤတၢ်ဒံး, ကၠီဒိၣ်ယက့ၤလီၤလီၤ. အဃိလၢဖိခဲလၢာ်အကျါ ဘၣ်မနုၤဖိဒံယၤတဂၤ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိး ထီဘိဟဲမိၢ်မိၢ်သးဘၣ်ဒိ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိးဒီး တၢ်အိၣ်မူအလုၢ်အပှ့ၤတအိၣ် အိၣ်နီ မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိး အိၣ်မူလူၤဘၣ်သးဒ်ပှၤဟးဂီၤဖိ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိးဒီး မ့ၢ်မိၢ်မိၢ်တၢ်သးစီ, မိၢ်မိၢ်ဖိခွါဖိဝဲၢ်ဖိ တၢ်အိၣ်မူလၢဘၣ်ကတီၢ် မုၢ်ဂၤဝါ, ဖဲအတချုးလဲၤကီၢ်ချၢဒံးဘၣ်, အဟံၣ်အိၣ်ဖဲဖံဆၢလၢ်တဂၤန့ၣ်ဒီး အဝၤသ့ၣ်ကၢ်တီၢ်သံဒ်ယၤ, အဖိန့ၣ်အိၣ်ဝဲဒၣ်သၢဂၤမး, အဖိဝဲကိးဂၤန့ၣ် အတပျးကျိၤပျးကျဲမး အတကျိးမး အဖိဝဲကိးဂၤန့ၣ်, ဒီးပှၤဖိလၢအဂၤဒီး အဖျိကၠိဖျိကီၢ်ဒီး အဃုဖံးဃုမၤ, ကကနနဒီး အံၤဒီးမုၢ်ဝါဝါအဖိတဂၤဒီး ထီၣ်ကၠိဒီး အပှၤဆှၢအီၤလၢကၠိဒီး မ့ၢ်ပှၤဆှၢအီၤလၢသွဲၣ်လးဟီ အတပျးကျိၤပျးကျဲ တကျၢၤတခီ တကျိးနီတစဲးဘၣ်ဃးဒီး တဖံးတမၤဘၣ်, ကၢၢ်ဖံးကၢၢ်မၤဖံးတမုာ်မၤတမုာ် တိၢ်ပျိၢ်ပျဲ, ဒီးအမိၢ်ဒီး ဟဲကၠွဲအီၣ်တၢ်လၢယဆဲပူၤဒီး ထီၣ်ကမၣ်ဒီဒူၣ်ဒီထၢလံ, လီၤယါမးတန့ၢ်ဒံးဘၣ် ဒီဒူၣ်ဒံးကမၣ်ထီၣ်လံအံၤ, တၢ်လၢယၤအံၤ ယသးကညီၤတၢ်သ့, မ့ၢ်ကွၢ်လၢအဖိဒီး ပှၢ်ဘၣ်သးတီၢ်သံ, မ့ၢ်ကွၢ်လၢအမိၢ်ဒီး လီၤသးကညီၤယဲ ယၤန့ၣ် ယသးကညီၤတၢ်သ့မး ဘၣ်ဟ့ၣ်ဒံးကၠွဲ ဖိဒိၣ်မုၣ်ဘၣ်ဒီး ဘၣ်ဟဲကၠွဲအီၣ်ဒီးတၢ်ဒီးလီၤယၤတဲ, ဒီးယၤလၢအလီၢ်လံၤဒိၣ်ဒီး နဟဲဟ့ၣ်လီၤတလၢာ်န့ၣ် နဟဲကၠွဲဒီးလၢအသီ, လီၢ်လံၤဒိၣ်အိၣ်တဆိဒၣ်လၢခံ ယၤတဲဝံသးစူၤလီၤ ဆိကမိၣ်အီၤလၢာ် အံသၣ်အီၤလၢာ်ဝံယၤ တဲ ကိးမုၣ်ခွါဆိတၢ်သးဖိလီၤ နဟါလ့မးတဲမးကတၢၢ်လၢၤဘၣ်, ယကဒုးကၠွဲကနၤတၢ်ကတၢၢ်တဘျီအံၤလီၤ, ပှၤလၢအဂၤပှၤဟဲဟံးပှၤဟဲလီၤနၢ်လံန့ၣ် ဒၣ်န့ၣ် ဝံသးစူၤလီၤ ဖိဒိၣ်မုၣ်, ဟဲဟံးတၢ်တဘျီလီၢ်ခံကတၢၢ်လီၤယၤ, လၢခံနီတဘျီဒီးနီတလါဒီးန့ၣ် မုၢ်ဂၤကဟဲဟံးလီၤနၤရှဲရှဲခဲလၢာ်လီၤ. ယကဟ့ၣ်က့ၤနၤကတၢၢ်တဝီအံၤလီၤ, လၢခံ ဟဲဟ့ၣ်လီၤက့ၤနီၣ်ခံကိးတလါ ခံကိးတလါ ယကွၢ်နတၢ်အိၣ်မူန့ၣ် ယသးကညီၤဘၣ်နၤတၢ်လီၤ နဟူအံၤ ယဒုးလဲၤတၢ်ဒိၣ်ယၤအံၤ, အလီၤတကိးမုၣ်, ယသးလီၤဘှံးတကိးမုၣ်ဧၢ, ကွၢ်လၢမုၢ်ဂၤဝၤတၢ်အိၣ်မူဒီး လီၤသးကညီၤယဲ မ့ၢ်ကွၢ်လၢအဖိဒီး လဲၤဃုဖံးလဲၤဃုမၤ, အိၣ်တကးလံ လဲၤပှ့ၤက့ၤတၢ်တန့ၢ်လၢၤက့ဘၣ် ဟဲကၠွဲပှၤလၢအဂၤဟဲဟ့ၣ်ဝံၤလၢ အဃိလၢဖိခဲလၢာ်အကျါ, ဘၣ်မနုၤဖိဒံးယၤတဂၤ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိး ထီဘိဟဲမိၢ်မိၢ်သးဘၣ်ဒိ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိးဒိး တၢ်အိၣ်မူအလုၢ်အလၢ်ပှဲၤတအိၣ် အိၣ်နီၢ်, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိး အိၣ်မူလူၤဘၣ်သးဒ်ပှၤဟးဂီၤဖိ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိးဒိး မ့ၢ်မိၢ်မိၢ်တၢ်သးစီ, မိၢ်မိၢ်ဖိခွါဖိဝဲၢ်ကိာ် တၢ်အိၣ်မူလၢဘၣ်ကတီၢ် ဒ်အံၤတဲနၤ နတဲန့ၣ် တၢ်ကိးဝဲန့ၣ် လံာ်ဖီခိၣ်န့ၣ် အဆူၣ်လံနီၤ, ဆူၣ်န့ၣ်လဲၣ် တဲလိာ်ကွဲ တဲလိာ်ကွဲတမ့ၢ်လီၤ ဘၣ်, ယတဲနၤ နတလိၣ် ကဲန့ၣ်ဘၣ်, ယတဲန့ၣ် အဘျီန့ၣ် ယတဲနၤ ဖုဒၣ်တၢ်တဲလိာ်ကွဲန့ၣ် နတဲလၢအလီၢ်ဒီးအလီၢ်နဝၤ, တၢ်တဲလိာ်ကွဲန့ၣ် လၢအဆၢကတီၢ်ဒီးအဆၢကတီၢ်န့ၣ် တဲအီၤမ့ၢ်ဘၣ် တဲမ့ၢ်တသ့, နတဲတသ့ဘၣ် နတဲတဘၣ်ဘၣ်ဒီး ယတဲနၤစ့လီၤ. စးမ့ၢ်လၢပသ့ၣ်ညါလီၤသးလၢနၤ, တဲလိာ်ကွဲဒၣ်ဒီး နကမၣ်တကဲးန့ၣ်ဒီး ဒိၣ်စိသ့ၣ်ညါမ့ၢ်ဝဲ နသုခံဂၤန့ၣ် နသုအဲၣ်ဒိးအီၣ်ဃူတသးဝဲ, နအဲၣ်ဒိးဃူဝဲဧါ, နၤနအဲၣ်ဒိးဃူဝဲဧါ. ကဲလံ ကဲလံ သုတၢ်အံၤ သုတဲအါအီၣ်ဒၣ်အံၤ ကဲအတၢ်အံၤ မိၢ်တၢ်ဂ့ၢ်ဝဲတဘၣ်ဆဲးတၢ်ဂ့ၢ်ဘၣ်, တဲသုသုကလၢာ်တဂ့ၤ, အီၤန့ၣ်အီလၢတၢ်ကစုဒုကစၢ်ဒၣ်, ယမိၢ်ယဲနၤ တဘၣ်ဆဲးတၢ်ဂ့ၢ်ဘၣ် တဘၣ်ဆဲးတၢ်ဂ့ၢ်ဘၣ်, ကဲအီၤ ကဲအီၤ, ကဲအိၣ်ဝဲ ကဲမ့ၢ်ကၠီလၢလီၢ်န့ၣ်ဂီၢ်, ယတဲနၤမိၢ်တဘၣ်ဆဲးတၢ်ဂ့ၢ်ဘၣ် ကဲအိၣ်မ့ၢ်လၢလီၢ်န့ၣ်ဂီၢ် နခ့ဖိဒံဖိသၣ်န့ၣ် နၢ်ပၢၢ်ဖိဒံဖိသၣ် တၢ်ဒိၣ်တနံၤညါမး နသ့ၣ်ညါဘၣ်, နမ့ၢ်သ့ၣ်ညါဘၣ်န့ၣ် စးသုမ့ၢ်ဧါ, ပမ့ၢ်မၤဖဲန့ၣ်အိၣ်လၢနမိၢ်, စးသု စးသု, ဒိၣ်ဘၣ်မ့ၢ်ဧါ, စးကစးဘၣ် စးသု စးသု, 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 ဒိၣ်ဘၣ်မ့ၢ်ဧါ, မိၢ်တလိၣ်မၤသ့ဘၣ်တဲနၤ, တၢ်ဂ့ၢ်ဘၣ်, တၢ်မုၢ်လၢ်တိာ်ပာ် ကယဲၢ်မိၢ်မိၢ်တၢ်ဟံးစုနဲၣ်ကျဲယၤ, ယတၢ်သးအိၣ်ဟံးန့ၢ်တိၢ်န့ၣ် တလူၤပိာ်ထွဲမးလၢပှဲၤန့ၣ်တက့ၢ်, ပတၢ်အိၣ်ထီၣ်သးလီၤဘၣ်ဃးဒီးယတၢ်ကစီၣ်ဖဲအံၤဖဲန့ၣ်, ဝံနၤယိၤဖးဖီမုၢ်လံ, ဟ့ၣ်မိၢ်မိၢ်မံက့ၤတန့ၢ် တဲလိာ်ကွဲယဲလၢ, နတၢ်ကတိၤနကတိၤယဲလၢ, ယကဲလၢ, ပှၤကဲနၤ တသ့ၣ်ညါပှၤကဲဒၣ်, နၤန့ၣ်နၤပှၤဒိလီၤလံညါ, ပှၤကဲနၤ တသ့ၣ်ညါပှၤကဲဘၣ်ဘၣ်, တနီၣ်ဃါလၢခံန့ၣ် သ့ၣ်ညါမး သ့ၣ်ညါဘၣ်ကၠီသး, ယတပာ်အိၣ်မူနၤလၢၤဘၣ်. ခွါဒိၣ်, မိၢ်, မၤလၢသးကန့ၣ်တဂ့ၤ, မၤလၢသးကန့ၣ်တဂ့ၤ ဖိခွါဧၢ, ပှၤကမၤသံဝဲလီၤ. မၤယန့ၣ်တဂ့ၤ, တဂ့ၤဘၣ်ဖိဧၢ, တဂ့ၤဘၣ်တၢ်န့ၣ်, ကွၢ်လိကွၢ်ဒိန့ၣ် တမူတကိးလၢအဂ့ၤအိၣ်ယဲလၢတဂ့ၤဘၣ်န့ၣ် မၤတဂ့ၤ ဖိခွါဧၢ, နနၢ်ပျံၤယၤနၤတဂၤအံၤ, မၤယန့ၣ်တဂ့ၤ ဖိဧၢ, မၤယန့ၣ်တဂ့ၤ မိၢ်တဲ, ဖိဒါ, မူဟီၣ်ဂ့ၤ, ဖိတၢ်ရဲၣ်နဘၣ်, မူဟီၣ်ဂ့ၤ, ထီၣ်တၢ်သိၣ်လိနဘၣ်မၤကွၢ်လီၤ, က့ၤမူဂ့ၤနတကိးန့ၣ်ဖိဒါ ပျၢ်မိၢ်ပျၢ်, ဖိတၢ်ရဲၣ်နဘၣ်ဟ့ၣ်ထီၣ်တၢ်သိၣ်လိ, ဘၣ်မၤ ဖိဒါတၢ်တၢဟီၣ်တၢလီၤန့ၣ် မိၢ်မိၢ်တအဲၣ်ဒိးဘၣ်ဖိဧၢ, မိၢ်မိၢ်တဲနၤ, မိၢ်မိၢ်တအဲၣ်ဒိးလၢ အိၣ်ဃူဃူဖိးဖိးလီၤမး ဒီပုၢ်ဝဲၢ် သုဒီပုၢ်ဝဲၢ် သုဒီတကိး သုပိာ်လိာ်ခံကိးနံၤဒဲး, သုမၤသးယါ မိၢ်မိၢ်တအဲၣ်ဒိးဘၣ်ဖိဒါဧၢ, လၢခံန့ၣ်မၤလဲၤတဂ့ၤ မိၢ်တဲဝဲဒၣ်, အိၣ်ဃူအိၣ်ဖိးဒီပုၢ်ဒီဝဲၢ်, ဖိတၢ်ရဲၣ် နဘၣ်ဟ့ၣ်ထီၣ်တၢ်သိၣ်လိဖးယံာ်လံ, တနံၤညါန့ၣ် ဆူမဲာ်ညါန့ၣ် တူၢ်နီၣ်ဃာ်လီၤ, ဖိဒါကဲလံကဲလံ ကဲအီၣ်မ့ၤ မိၢ်မိၢ်ဖိခွါလၢမိၢ်မိၢ်အဲၣ်ဒိး ထီဘိဟဲမိၢ်မိၢ်သးဘၣ်ဒိ, မိၢ်မိၢ်ဖိခွါလၢမိၢ်မိၢ်အဲၣ်ဒိးဒိး တၢ်အိၣ်မူအလုၢ်အပှ့ၤတအိၣ်နီၤ မိၢ်မိၢ်ဖိခွါလၢမိၢ်မိၢ်အဲၣ်ဒိး အိၣ်မူလူၤဘၣ်သးဒ်ပှၤဟးဂီၤဖိ, မိၢ်မိၢ်ဖိခွါလၢမိၢ်မိၢ်အဲၣ်ဒိးဒိး မ့ၢ်မိၢ်မိၢ်တၢ်သးစီ, မိၢ်မိၢ်ဖိခွါဖိဝဲၢ်ကိာ် တၢ်အိၣ်မူလၢဘၣ်ကတီၢ်